မုၢ်ဆိးပၢၤနီၤ ဒီပုၢ်ဒီဝဲၢ်, လီၤမၢ်ဖးယံာ်လံ, ဟဲက့ၤဖျိးလီၤတနံၤညါလီၤနီၤ, အဃိသတးတနံၤညါန့ၣ်, ဘၣ်မနုၤလဲၣ်, ဘၣ်တချုး December ဖဲဖဲန့ၣ်, December စးထီၣ်လီၤဒီး ဟးထီၣ်ဟးလီၤန့ၣ်, ဟးဂဲၤလိာ်ကွဲ, ဟးထူဘီဖဲန့ၣ်, လီၤဒီး တတိၤလၢ်သးလၢ YouTube ဖးယံာ်နီၤ, တနံၤညါဒီး ယဟဲဟး, ယဟဲဟးတမ့ၢ်ဘၣ်, တနံၤညါ ယဆိကမိၣ်သး ယကမၤဝဲဒၣ် ထီတဒုမးနီၤ, ယကမၤ ယကပာ်ထီၣ်ယသကိးတဂၤ, အဝဲဟဲက့ၤလၢကီၢ်ချၢ ဟဲက့ၤဒွး အီပျီဘွဲတဘျီမးနီၤ, အီပျီဘွဲလၢ မူကထါမးနီၤ, မူကထါလၢကစၢၢ်ခိၣ်နတိၢ်ဘၣ်လီၤ အဝဲ တၢ်တလၢတပှဲၤမးနီၤ, အိၣ်လီၤအီၣ်နါကၠိလၢန့ၣ်, အဃိသတးခဲကဲ ယဟဲဃုပှ့ၤဝဲဒၣ် သဘၣ်ဒီးနီၤ, ဟးဃုအီၣ်ဝဲဒၣ်သဘၣ်ဒီးလၢတံၤတဂၤသူၣ်, အသူၣ်အဖျးတၢ်ဖဲဖဲမး, အဝဲသူၣ်သူၣ်အဖျးတၢ်လီၤဒီး တၢ်ဒိးလၢဂ့ၤ, သဘၣ်ဝးစ့လီၤမး, တယီဒီးကသံၣ်ကသီတပာ်နီတမံၤဘၣ်, အဃိန့ၣ် တနံၤညါအံၤန့ၣ် ယဟဲလီၤန့ၣ် ပကဃုဒဲးတၢ်ဒိးလၢ်မ့ၢ်ဝံၤလီၤဒ်န့ၣ် ပက့ၤမၤလီၤထီၣ်မးနီၤ, ပက့ၤမၤထီၣ်လီၤဒီး ခဲမးဝဲ ပကးမူကထါ, ကဲ ဒီပုၢ်ဒီဝဲၢ်, မ့ၢ်အဲၣ်ဒိးအီၣ်, မ့ၢ်အဲၣ်ဒိးဟဲက့ၤဟးလိာ်ကွဲမး, မ့မ့ၢ်လၢ အီၣ်ဒီး ဒီပုၢ်ဒီဝဲၢ်အီၣ်ဝဲ, အီၣ်ဘၣ်ဝဲအဝံၣ်အဘဲဒိၣ်အါန့ၢ်ဘၣ်မး, အိၣ်လီၤပအီၣ်လိာ်ကွဲလီၤနီၤ, အဃိဟဲက့ၤဟးလၢကီၢ်သူလ့ၤပအီၣ် ထံလိာ်သးအီၣ်လိာ်ကွဲတဘျီတခီၣ်, ခဲခဲန့ၣ် ယလဲၤတၢ်လီၢ်ကျါ ကဲဒ်သိးလၢအသူၣ်လီၤဝဲသီသီမးနီၤ, စးဝဲ ခဲခဲဒီး ကလဲၤဃုသဘၣ်ဒီးနီၤ, အတၢ်အိၣ်လံဆါလဲၣ်, တၢ်တအိၣ်နီတမံၤဘၣ်နီၤ, အိၣ် ဒ်သိးနမ့ၢ်အီၣ်လၢဝ့ၢ်ပူၤဒီးအိၣ်ဒီးကုၢ်သ့ၣ်, ကုၢ်နီၤ, ကုၢ်အီၤတၢ်အိၣ်မျိုးစုံမးနီၤ, ဖဲဖဲအိၣ်ဒီးသဘၣ်ဒီးတခါလီၤ, သဘၣ်ဒီး, သဘၣ်ဘိခိၣ်မးတအိၣ်ဘၣ်, ပှၤဃုအချံတဘၣ်ကြီမးမး, အဃိသတးန့ၣ် အဝဲသူၣ်ဝဲခဲ ပကဃုအီၣ်ဝဲဒၣ်သဘၣ်ဒီးတခါ, ဘျီန့ၣ် အိၣ်တခါလီၤမး, တခါလီၤဝဲ ပကက့ၤမၤအီၣ်အထံလီၤမးနီၤ, လၢပအီၣ် မူကထါထံန့ၣ်, အိၣ်တခါလီၤအဃိသတး ပကက့ၤ, ပကကးအီၤနီၤမး, ပကကးအီၤဘျီဒီး ပကအီၣ်ဒီးမူကထါယိယိဒီးအထံယါန့ၣ်, မူကထါကျိးန့ၣ် အိၣ်တဘ့ၣ်လီၤ, အဃိသတးအိၣ်တဘ့ၣ်လီၤဒီး အီၣ်ဒီဖှဲးလီၤ, တၢ်ဘီတလၢအီၤဒီး ပကအီၣ်ဒီး ပကကးအီၤတနီၤမးနီၤ, လၢလီၤန့ၣ် ခဲဒုး လ့ၣ်န့ၣ်, လ့ၣ်န့ၣ် ပဟဲတုၤလၢသဘၣ်ဒီးကျိးလံ, ပက ခဲမးပကအီၣ်သကိးမးနီၤ, ယဒ့ခွါ, အဝဲ ဟဲက့ၤလၢ လဲၤထီၣ်ကၠိလၢမရမိၢ်မးနီၤ ဟဲက့ၤဟး, ဒီး အတခွါဖိတဂၤ, ဒီးန့ၣ် ခဲမးပကအီၣ်လိာ်ကွဲမးနီၤ တခွါဒီး ဘျိတဂၤန့ၣ် အဝဲအိၣ်လၢ USA အိၣ်လၢ New York နီၤ, ဟဲက့ၤဟးအိၣ်ကိးဝါမးနီၤ, ဟဲက့ၤအိၣ်ပှၤလီၤဒီး ပကအီၣ်ပျီဘှဲအီၣ်လိာ်ကွဲဒိၣ်မးနီၤ, အီၣ်တၢ်လီၤတူာ်လီၤဆီတအိၣ်ဘၣ်, အိၣ်လီၤကစၢၢ်ခိၣ်တၢ်အီၣ်ယါတအိၣ်ဘၣ်လီၤလံ, ခဲခဲဒ်ပဟဲဃုအီၣ်သဘၣ်ဒီးလီၤလၢပကက့ၤဒဲးအီၣ်သဘၣ်ဒီးလီၤ, ခဲ အလၢပှၤသူၣ်လီၤဝဲ, အယတ့ဝဲမံၤအသး တ့ဝဲဒၣ်လၢကျီအ့ၣ်လီၤနီၤ, တ့ကျီအ့ၣ်ဒီးလီၤဘိဒီးအဒွဲၣ်အူထီၣ်ဝဲလီၤဘိလီၤ, ကစၢ်တ့ဝဲနီၤ ကစၢ်တ့လီၤ, ဒ်ဖးဒံးယကလဲၤပျးနၤ တၢ်သ့တၢ်ဘၣ်အိၣ်ယဲလီၤ, တၢ်ကစၢ်သးပှၢ်ယဲလီၤ မၤဆူၣ်မးနီၤ, နမၤလီၤမ့ၢ်ဆူၣ်မးနီၤ အီၣ်ဘၣ်လီၤမး, အဃိသတးန့ၣ် အခဲခဲစးထီၣ်ဝဲ ထံန့ၣ်, ထံန့ၣ်, နသူမ့ၢ်သ့န့ၣ်အံၤနကွၢ်, တၢ်ကိးခါထံတအိၣ်န့ၣ် နသူမ့ၢ်သ့န့ၣ်အံၤ ထံအိၣ်လီၤ, လီၤဂာ်ထံ, န့ၣ်နဘျၢထီၣ်, အိၣ်ခ့နၤလဲၣ်, အဝဲတၢ်လၢ ပဝဲပှၤကစၢၢ်ခိၣ်ဖိန့ၣ် ပသူတၢ်တသ့ဘၣ်နီၤ, ပသူတၢ်တသ့ဘၣ်စ့ၢ်န့ၣ် ပတသ့ၣ်ညါဝဲဒၣ် နံၣ်စန့ၣ်လီၤတံၢ်လီၤဆဲးဘၣ်နီၤ, ဝံၤတဲပတဃုသ့ၣ်ညါဘၣ်, အန့ၣ်ဝဲထံ free လီၤအံၤ, တဘၣ်ဟ့ၣ်အလုၢ်အပှ့ၤဘၣ်, နသူမ့ၢ်သ့န့ၣ် နမၤတၢ်သ့ခဲလၢာ်လီၤမး, နသူအဖျါမနုၤအံၤ, ယတ့အဝဲမၤဝဲသ့သူဝဲသ့န့ၣ်ကွၢ်, ထံအံၤဟဲဖးယံၤဖိညါမးတဲန့ၣ် နာ်က့န့ၣ် ကူးဝဲသ့လီၤ, တၢ်ကိးခါန့ၣ် ထံတအိၣ်ဘၣ်န့ၣ် ဂဲၤဝဲန့ၣ် ထံအိၣ်မးမးလီၤမး, ထံအိၣ်မးမးအဃိသတးန့ၣ် နကွၢ် သူအဖျါနကွၢ်ဂ့ၤရၣ်လံ, အခဲအံၤခါန့ၣ် အဝီလီၤဝဲအသီ, ဝီလီၤဝဲတၢ်ဖိတၢ်လံၤအသီနီၤ, မ်လၢအကပၤန့ၣ်နကွၢ်, သူၣ်ခုၣ်ဝဲတစဲးဖိ, တစဲးဖိတစဲးဖိဒ်သိး မုၢ်မ့ၢ်ဆဲးနာ်က့န့ၣ် တဘၣ်ဆါဆါဘၣ်, ဘၣ်ဝဲတစဲးဖိတစဲးဖိလီၤမးနီၤ, မ်လၢဟါလီၤခီက့ၤလူယၤဆံး, တနံၤဂီၤတနံၤဂီၤ အကစၢ်ဂဲၤဝဲန့ၣ် တၢ်ကိးလီၤဂီၤမးတအိၣ်ဘၣ်, မ့တမ့ၢ်ပှၤဖဲးအီၣ်ခုၣ်န့ၣ် ပှၤဖဲးအီၣ်ခုၣ်မးန့ၣ် နဆိကမိၣ်ဝဲ, အိၣ်ခဲမိၢ်န့ၣ်ဘၣ်လဲၤဖဲးအီၣ်ဖျဲၣ်လီၤ, န့ၣ်အဝဲန့ၣ်ဂဲၤဝဲန့ၣ် တၢ်ကိးလီၤဂီၤတအိၣ်ဘၣ်, ခဲမိၢ်တလိၣ်ဟးဃုဘၣ်ကိၢ်ဘၣ်ဂီၤဘၣ် ဂဲၤဖဲအံၤ, မၤလၢတၢ်သူၣ်တၢ်ဖျးဟး အဝဲသဘၣ်ဒီးမ့ၢ်လၢာ် စးလီၤလၢအဝဲတခါ, သဘၣ်ဒီးမ့ၢ်လၢာ်စး, နအဲၣ်ဒိးအီၣ်မနုၤလဲၣ် ဂ့ၤခါဒုဒီးအီၣ်လဲၣ်, ဂ့ၤခါဒုအီၣ်သဘၣ်ဒီးအံၤ, သဘၣ်ဒီးအံၤ ပသၢသၣ်, ပသၢသၣ်ဟဲ, ဟဲမဲ ဟဲမဲလီၤလံ, ပတဲတၢ်ပှၤထံအံၤ, ထံန့ၣ် ready stock ဃာ်ဝဲမးနီၤ, stock ဃာ်ဝဲ လၢပှဲၤလီၤအံၤ ဟါလီၤခီန့ၣ်, တလိၣ်ဟးလူ နဟးလူအီၤဒီး နကဟးလူအီၤလၢပဲလိမး, အိၣ်ဘျၢထီၣ်ဝဲ ဘျၢထီၣ်ဝဲဖဲနီၤ, အလူ နဘျၢထီၣ်ယါအံၤဘျီဒီးနလူလီၤ, ဘျီဒီးနလဲၤအီၤလၢနကဆီဆီ, တၢ်ကီလီၤခဲမးဒီးဝဲ, နကန့ၢ်ဒံး နကန့ၢ်ဒံး လၢတၢ်ဆိၣ်က့ဂီၤန့ၣ် ကဂ့ၤဒံး လၢနကွၢ် အဝဲဟဲဖုထီၣ်တဘၣ်ဒီးဖိနကွၢ်, ကစၢ်ထဲလီၤအံၤ ကစၢ်ထဲလီၤ, ထဲကွၢ်လၢအီၣ်, လီအီၣ်အီၣ်ဆ့အါလဲၣ်, ထဲနကွၢ်လၢ တၢ်ကျီအံၤ ကျီအံၤနီၤဒ်နီၤ, အဝဲအမံၤအသးကစၢ်တ့ဂၤန့ၣ် ဟးဝံဃာ်န့ၣ်ကျီအံၤမး, တၢ်လဲၤခီဖျိ, အအံၤတမ့ၢ်နီတမံၤဘၣ်နီၤ, အတၢ်သ့တၢ်ဘၣ်န့ၣ်, ပှၤကညီလၢ သူအီၤက့ၤအတၢ်သ့တၢ်ဘၣ်န့ၣ်, တဘျီခါန့ၣ်လဲၤအိၣ်ဝဲဒၣ်လၢ မရမိၢ်, ထီၣ်ဝဲဒၣ်, ဒ်သိးပှၤမၤတၢ်မနုၤလဲၣ်, ခိဝဲသ့ၣ်ခဲသ့ၣ် အဝဲသ့ၣ်မၤလိဝဲ, မၤလိဝဲန့ၣ် ဟဲက့ၤလၢကီၢ်ပူၤန့ၣ် သူအီၤသ့လီၤန့ၣ်, ဒ်သိးပဝဲ တနီၤနီၤ ပဒီပုၢ်ဒီဝဲၢ်တနီၤနီၤန့ၣ် အတၢ်သ့တၢ်ဘၣ်အိၣ်ဘီဒီဒူၣ်နာ်က့န့ၣ် မၤဝဲကမၤဝဲအဂီၢ်ဘၣ်သ့ၣ်အိၣ်လၢဖါထံဖိကီၢ်န့ၣ် နကမၤန့ၣ် တ free ဘၣ်, နကမၤဒီးတညီဘၣ်အဃိသတးန့ၣ်, နကစၢ် ထံလီၢ်ကီၢ်ပူၤ နဟဲက့ၤမၤအီၤ နတၢ်သ့တၢ်ဘၣ်မ့ၢ်အိၣ်န့ၣ် ကတီၤဃာ်နမၤကတီၤဃာ်မး, နကတီၤဃာ်နတၢ်သ့တၢ်ဘၣ်န့ၣ် နဟဲက့ၤ နမၤဟီ, တၢ်ကီတၢ်ခဲမဒုမးဒီးဘၣ် ပှၤတဃ့နၤအခိၣ်အသွဲ ပှၤတဃ့နၤနီတမံၤဘၣ် နမၤမ့ၢ်မုာ်န့ၣ်ဘၣ်လီၤ. မ့မ့ၢ်လၢတၢ်သူတၢ်ပျၢ်န့ၣ် ပှၤတဃ့နၤခိၣ်အသွဲနီတမံၤဘၣ် နသူအီၤ ပှၤသူအီၤ, ပှၤသူအီၤမ့ၢ်မုာ်န့ၣ် ပှၤဟဲဒီဒူၣ် ပှၤသူအီၤဝဲတအိၣ်ဘၣ်အဃိသတးန့ၣ်, နကဃုအီၤန့ၣ် ဖးနးဖိညါ အအံၤလံ, အအံၤ, ထံအံၤကတီၤဂာ်ထံမးနီၤ, ကတီၤဂာ်ထံ, ဟါလီၤခီလီၤန့ၣ်, ဘျၢထီၣ်ထံ, ဘျၢထီၣ်ထံဒီး ဟးလူဝဲ, တၢ်ဒိးလၢဝဲ, မုၢ်မ့ၢ်ဟါဂီၤခီဒီးဟါခီန့ၣ် အလိၣ်ဘၣ်ထံမးနီၤ, အဃိသတးန့ၣ်, မၤန့ၢ်ဝဲအံၤ ကတီၤဂာ်ထံဖဲဖဲလီၤ, မၤဂာ်လၢပှဲၤ, ဟါလီၤခီ, ဒၢးဂာ်ဝဲဝံၤ, ဒၢးဂာ်ဝံၤဟါလီၤခီလီၤန့ၣ် ဟးလူလီၤ, ဟးလူဝဲန့ၣ်ကွၢ်အံၤ တၢ်လၢဘျၢ တၢ်လၢဘျၢန့ၣ်, ဘျၢန့ၣ် ပှၤကစၢၢ်ခိၣ်ဖိန့ၣ် ပှၤကစၢၢ်ခိၣ်လုၢ်လၢ်န့ၣ် အဝဲသ့ၣ်သ့ၣ်တမၤဟးဂူာ်ဟးဂီၤ အသးဒုးတၢ်ထုအိၣ်နီၤ, တမၤဟးဂူာ်ဟးဂီၤဘၣ်စ့ၢ်န့ၣ် တဲဝဲ, ဘျၢတနီၤနီၤန့ၣ်အိၣ်ဒီး ဘျၢကအု, ဘျၢကအုဘျီဒီး, လါမ့ၢ်ဒိၣ်လါမ့ၢ်ပှဲၤန့ၣ် ကအုသီမး, နအံၤန့ၣ် ပှၤတၢ်လၢပှၤကစၢၢ်ခိၣ်ဖိန့ၣ် အဝဲအိၣ်ဒီး, လၢချုးန့ၣ်မိၢ်ပၢ်ဖံဖုလၢပျၢၤသ့ၣ်တဖၣ်မးနီၤ, အဝဲသ့ၣ်န့ၣ် အဒုးဝဲမး တၢ်လၢဘျၢန့ၣ်, နမၤနမ့ၢ်မၤန့ၣ် အဝဲဒီး, နမ့ၢ်ဘၣ်ဆူးဘၣ်ဆါသ့ၣ်ညါ, ဒ်သိးအဒိ, ပှၤကစၢၢ်ခိၣ်ဖိန့ၣ် အဝဲတၢ်စူၢ်နာ်တခါ, ဘျၢန့ၣ် မ့ၢ်မၤဘၣ်ဒိဝဲန့ၣ်, အဒိအလိၤမ့ၢ်သးဒီးမတၤနၤတဲဒၣ်လၢ, နဟးမၤဘၣ်ဒိဖဲအဃိသတးန့ၣ် နလိၤသးဒီးဘျီဒီး အအံၤနဖိလီၤဒ်အံၤ, နဖိလီၤဒ်ဆူဆူ, ဘျီန့ၣ်လၢတၢ်စူၤလီၤသီအဆၢကတီၢ်န့ၣ် တၢ်စူၤလီၤသီအဆၢကတီၢ် မူခိၣ်စူၤမ့ၢ်အါတလၢန့ၣ် အဝဲသ့ၣ်သ့ၣ်ဟးကၢ်န့ၢ်သ့ၣ်ဒ့နီၤ, ဟးကၢ်န့ၢ်သ့ၣ်ဒ့ ဟဲက့ၤပဲဘၢဝဲအခိၣ်, အနာ်ဝဲမးနီၤ, အနာ်ဝဲဒၣ်လၢ နမ့ၢ်ပဲဘၢအခိၣ် မူခိၣ်က့ၤယီၤထီၣ်မး, မူခိၣ်က့ၤယီၤထီၣ်ဘျီန့ၣ်, တၢ်စူၤစှၤလီၤတစဲးဖိ, နာ်က့န့ၣ်, နကွၢ်, အအံၤအမၤတၢ်ဝးဝးလီၤ ဘျၢဖိတဖျၢၣ်လီၤန့ၣ်, မ့မ့ၢ်, နၤပှၤပတၢ်စူၢ်နာ်မ့ၢ်အိၣ်ပကၢ, တကၢဘၣ် ပာ်ဝဲပာ်ဃာ်ဝဲလီၤမး တမၤဘၣ်ဒိဘၣ်ထံးဘၣ် ပာ်ဃာ်ဝဲလီၤ, လၢအတၢ်စူၢ်တၢ်နာ်ဒၣ်ဝဲလီၤမးနီၤ, နကွၢ်အံၤ, ပှၤလၢ, တၢ်လၢပှၤထူစံာ်ဖိန့ၣ်, ကဘၣ်မ့ၢ်ဒ်အံၤမးနီၤ, ဖဲလၢ, မၤဘုန့ၣ်ကွၢ် မၤဘု, အအံၤကူးဘုဝံၤလံ, မၤဘုဝံၤဆၢကတီၢ်န့ၣ် သူၣ်အီၣ်ဖျးအီၣ်တၢ်, သူၣ်အီၣ်ဖျး, ဖဲမၤဘုအဆၢကတီၢ်န့ၣ် တၢ်သူၣ်တၢ်ဖျးလၢ, အခးတၢ်စူၤထံမ့ၢ်န့ၢ်န့ၣ် အဝဲသ့ၣ်, သူၣ်လီၤဝဲမးနီၤ သူၣ်လီၤဝဲတၢ်, တၢ်လၢအခးထံန့ၣ်မး အဘျီမ့မ့ၢ်တဘၣ်ဒိဒီး မူခိၣ်စူၤအါတလၢန့ၣ်, တညီဘၣ်မး မူခိၣ်မ့ၢ်စူၤအါတလၢန့ၣ် အဝဲ, အဘျီအဟးဂူာ်ဟးဂီၤသ့မး, အခဲန့ၣ်, အတၢ်ဟီဒုးခဲခဲဘၣ်ညါဖဲ ပှၤတဲတၢ်ဂိၢ်ခါ, ဆၢကတီၢ်နသူၣ်အီၣ်တၢ်ဂ့ၤဒိၣ်တကဲး, ဂ့ၤ, အမျိုးလၢာ်ထီၣ်လီၤမး, အဃိသတးန့ၣ်, လၢပအိၣ်ဝဲဒၣ်လၢ, လၢဝါ, လၢဝါသဝီဒီတဘ့ၣ်နီၤ, သဝီဒီတဘ့ၣ်န့ၣ် ပှၤသူၣ်အီၣ်တၢ်အိၣ်ဝဲဒၣ်, ပှၤသူၣ်အီၣ်ဝဲဒၣ်, အိၣ်ဝဲဒၣ်တဂၤလီၤမးတဲန့ၣ်, တဂၤလီၤဝဲအဃိသတးန့ၣ် ပှၤဟဲ order ကစၢ်မၤကစၢ်, သးပှၢ်လံန့ၣ်ကွၢ်မး, လၢန့ၣ်, သးပှၢ်လံ, ကစၢ်ဂဲၤဝဲန့ၣ် ကစၢ်ခိၣ်ဖိ ပှၤဟဲ order ညါလၢ တၢ်ဖျီ, တၢ်ဖျီလၢာ်ကၠီဝဲလဲၣ်, တၢ်ဖျီသ့ၣ် တၢ်ဘူၣ်တၢ်ဘါသ့ၣ် ပှၤ order အါမးနီၤ, အဃိသတးန့ၣ် ကစၢ်လီၤဘှံးအံၤ အဃိသတးယအဲၣ်ဒိးတဲဒီပုၢ်ဒီဝဲၢ်လၢ တၢ်အိၣ်ဘၣ်လၢ ခဲဝဲသ့ၣ်တဖၣ်န့ၣ်မးနီၤ, မ့ၢ် တၢ်သ့တၢ်ဘၣ်မ့ၢ်အိၣ်န့ၣ် ဟဲက့ၤအီၤ ဟဲက့ၤလၢထံလီၢ်ကီၢ်ပူၤ, နမၤန့ၣ် မ့ၢ်အနးမး အပဲာ်ပၢ်ဒ်ပဲာ်ပၢ်, အပဲာ်ပၢ်ဘၣ်ဆၣ်သနာ်က့န့ၣ် နကစၢ်တၢ်မၤမ့ၢ်ဧါ, နကစၢ်တၢ်မၤသ့ၣ်န့ၣ် အဝဲနကထံၣ်ဘၣ်အဘျုးအဖှိၣ်ဒိၣ်န့ၣ် နဟးမၤငါဝဲဒၣ်မး ယတဲယၤန့ၣ်, န့ၣ်တၢ်န့ၣ်ယပလၢၢ်ဘၣ်လီၤမး, မ့မ့ၢ်လၢ အဝဲန့ၣ်လဲၤအိၣ်ဘၣ်မး, ယတံၤန့ၣ်တဘျီတခီၣ် အဝဲလၢညါကခါန့ၣ် လဲၤအိၣ်မဲၢ်ရမိၢ်ဒဲကဝီၤလီၤ, ဒဲကဝီၤန့ၣ် အကစၢ် ဖဲဖဲန့ၣ် နဟီၣ်ခိၣ်မးတအိၣ်နီၤ, နဟီၣ်ခိၣ်လၢနကပဲာ်အီၤလၢနကစၢ်တၢ်မၤလီၤမးတအိၣ်ဘၣ်, အဝဲန့ၣ် အထီၣ်ဝဲဒၣ်ခိဝဲၢ် ဖဲဖဲန့ၣ် ခိဝဲၢ်ဟ့ၣ်တၢ်ချံတၢ်သၣ်ဘီန့ၣ် ပှၤ ဒ်သိး နမ့ၢ်အဲၣ်ဒိးသူတၢ်လီၢ်တကွဲး ပှၤလဲၤသူၣ် ပှၤဒုးသူၣ်လဲၤသူၣ် လဲၤမၤဝဲဒ်န့ၣ်အိၣ်, အဝဲမၤလိသးမး, မၤဝဲလဲၤထီၣ်ဝဲကနၤ, လဲၤထီၣ်ဝဲလီၤန့ၣ် သ့ၣ်ညါမး ဆံးဂၤဝဲကနၤလီၤ, ဘၣ်မနုၤအိၣ်လၢကီၢ်ပူၤန့ၣ် နမ့ၢ်မၤအီၤန့ၣ်, နမ့ၢ်မၤန့ၣ် လၢခံန့ၣ် နတၢ်လဲၤထီၣ်လဲၤထီအိၣ်လီၤမး, အဝဲ မၤလိသး မၤလိသးဝံၤ မုၢ်တနံၤဟဲက့ၤဆီလီၤလံ, ဟဲက့ၤအိၣ်လံဘၣ်, အကဲကစၢ်ကီၢ်လီၤမး, မဲာ်ညါကတၢ်ဒုးတၢ်ယၤဒီဒူၣ်လီၤန့ၣ်, တၢ်ဒုးတၢ်ယၤအကွံာ်လီၤ, ခဲကဲတၢ်ဒုးတၢ်ယၤတအိၣ်လၢၤဘျီဒီး အဝဲ ဟဲက့ၤဆ့ၣ်နီၤဝဲ တချုးလၢအဆီလီၤဝဲ ဟဲက့ၤဆီလီၤဝဲဒၣ်တၢ်လီၢ်ဝဲဘၣ်န့ၣ်, အကစၢ်ဟဲက့ၤမၤငါလီၤလီၤ, မၤငါဝဲစံးန့ၣ် ဟီၣ်ခိၣ်တအိၣ်ဘၣ်, မၤငါဒီး မၤငါဒီးမ့ၢ်နီတမံၤဘၣ်, ဟးသူအီၤတၢ်လၢတၢ်လီၢ်, ပှၤတၢ်လီၢ်လီၤ, ဟးသူဝဲပှၤတၢ်လီၢ် တၢ်ဝဲကၠိခိၣ် နဒွးဘၣ်လီၤန့ၣ်, တမ့ၢ်နတၢ်လီၢ် အတၢ်လီၢ်အိၣ်နာ်က့န့ၣ်, ကဲအမၤဝဲတချုးဒံးဘၣ်ဆၢကတီၢ်န့ၣ် နလဲၤဃ့မၤန့ၣ် နမၤ မၤမၤမၤ အဝဲမၤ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 ဆါမၤဆါမၤဆါ တုၤလၢအန့ၣ်န့ၣ် စူးဃာ်, က့လၢန့ၣ်န့ၣ် စူးဃာ် စူးဃာ် စူးဃာ်ဘျီန့ၣ် လၢ အစ့ပှဲၤလီၤန့ၣ် ပှ့ၤဝဲဟီၣ်ခိၣ်တဘ့ၣ်န့ၣ်, ပှ့ၤဝဲဒၣ်တဘ့ၣ်န့ၣ် နဒုးကဲထီၣ်စံၣ်န့ၣ်, နဒုးကဲထီၣ်သူတၢ်ဖျါလီၤန့ၣ် အဝဲပှ့ၤဝဲဒၣ်လီၤတဘ့ၣ်ဘၣ် ကဲထီၣ်အကစၢ်တၢ်လီၤန့ၣ်, အဃိန့ၣ် ပှၤလၢအတၢ်ဒီပုၢ်ဒီဝဲၢ်လၢယအဲၣ်ဒိးတဲ တၢ်သ့တၢ်ဘၣ်အိၣ်သ့ၣ်တဖၣ်န့ၣ်မး, ပသ့ၣ်ညါမးဒီးဒဲကဝီၤန့ၣ် ပလဲၤအိၣ်ဘၣ်န့ၣ် တၢ်မၤလိအိၣ်ညါမျိုးမျိုး တၢ်ဘၣ်ဃး တၢ်တံၤခိၣ်မ့ၢ်ဂ့ၤ, တၢ် computer မ့ၢ်ဂ့ၤ, ပှၤသိၣ်လိ computer မ့ၢ်ဂ့ၤ, တၢ်တ့ကိၣ်မ့ၢ်ဂ့ၤ, တၢ်ဆးတၢ်မ့ၢ်ဂ့ၤ, ဘၣ်တၢ်သူတၢ်ဖျါမ့ၢ်ဂ့ၤ, တၢ်ဘီစဲးဂ့ၤသ့ၣ်ကါသ့ၣ်မ့ၢ် အိၣ်ဖးဆူညါနီၤ လိၤလၢပကစၢ်လီၤ. ပမၤမ့ၢ်သ့န့ၣ် တၢ်တခါလၢပမ့ၢ်မၤန့ၣ် မၤလၢလီၤတံၢ်လီၤဆဲးမးနီၤ, လၢပတၢ်အိၣ်မူတကၠိၤအဂီၢ် ပကသူအီၤ ကကဲဘျုးကဲဖှိၣ်န့ၣ်, အဃိသတးန့ၣ် နကွၢ် ပဟီၣ်ကဝီၤဖဲဖဲန့ၣ်အိၣ်တဂၤလၢအဃိသတးန့ၣ် အဝဲ တၢ်လဲၤခီဖျိအိၣ်မး ကတၢၢ်ခီဖျိအိၣ်န့ၣ် တမ့ၢ်နီတမံၤ လဲၤအိၣ်ဒဲကဝီၤအဃိသတး မၤလိဘၣ်ဝဲလီၤဒီး ဟဲက့ၤမၤဝဲန့ၣ်ကွၢ် ကဲထီၣ်ကဲထီၣ် ပှၤအဘၣ်ဘျုးဘၣ်ဖှိၣ်မးနီၤ, ဘၣ်ဘျုးဘၣ်ဖှိၣ်ဃုာ်ဒီး ပှၤလၢအိၣ်လၢတၢ်ဃိတၢ်ဃၢၤ တဘၣ်ဘျုးဖဲကစၢ်ဂီၢ်ယံၤဘၣ်, ပှၤလၢအိၣ်တၢ်ဃိတၢ်ဃၢၤလၢအမၤဝဲတဘၣ်သ့ၣ်တဖၣ်န့ၣ် ဟဲပှ့ၤဝဲဒီးအီၣ်ဘၣ်ဝဲဒံး, အဃိသတးန့ၣ် ကစၢၢ်ကီၢ်ဖိန့ၣ် ခါဆူညါပလိၣ်ဘၣ်လၢ တဘၣ်လၢတဘၣ်ဟးဃုအီၣ်ပှၤတၢ်လဲၤလဲၤအီၤမးနီၤ, ကစၢ်ကဘၣ်တ့ထီၣ် ကစၢ်ကဘၣ်မၤဒီး ဒ်သိးတၢ်အိၣ်မူ ကအီၣ်ကုၢ်အီပှဲၤအဂီၢ်န့ၣ် အရ့ဒိၣ်ကတၢၢ်လီၤမး. န့ၣ်ထီၣ်သီဘျီလၢအပူၤဘျီလၢယကမၤဝဲဒၣ် ဖှ့ၣ်ပှဲၤလၢ ယဲယဟံးမူဒါလၢ ယပာ်လီၤယတၢ်အိၣ်မူခါဆူညါလၢယကမၤလၢတၢ်ဘုၣ်တၢ်ဖီၣ်တဖၣ်မး, ယဖှ့ၣ်ပှဲၤလၢတၢ်ဘုၣ်တၢ်ဖီၣ်မး လၢတၢ်ဘုၣ်ထီၣ်တဖၣ်အဃိ တနံၤညါန့ၣ် ယကဖှ့ၣ်ပှဲၤလၢ အီၣ်မူကထါ, အီၣ်မူကထါနီၤ, ယဒီပုၢ်ဝဲၢ်လၢ ကီၢ်ချၢတဂၤ, ဟဲက့ၤအိၣ်ကိးယၤအဃိသတးဒီး ပကပျးလိာ်သး, ယကလဲၤဟးကၠီ, ယဆိကမိၣ်တနံၤညါ ယကလဲၤဟးယၤ ဘၣ်သ့ၣ်တချုးဘၣ် ယကလဲၤလၢခဲမုၢ်ဆ့ၣ်ခီမး, မတၤတဂၤ, နဆိအသးပှၢ်နဆိ အံၤနီၤ, နမ့ၢ်အိၣ်လၢကီၢ်ပူၤန့ၣ် ဘၣ်သ့ၣ် နတဘၣ်ပှ့ၤတၢ်နီတမံၤမး, ယတဲန့ၣ် အမၤဝဲအိၣ်ဒၣ်လၢကျိာ်ပူၤခဲလၢာ်လီၤ. တဘၣ်ဒီးနဒ့တၢ်ဝံၤန့ၣ် နဘံအီၤလၢ ဆှါ, ဒီးနကဘံအီၤကဒိၣ်ကန့ၢ်အဂီၢ်န့ၣ် တၢ်လၢာ်ဘူၣ်လၢာ်စ့မးဒီး မၤလၢကထံ, တၢ်ကထံဒီးသူဝဲက့ၤ, အဃိသတးန့ၣ် တၢ်လၢာ်ဘူၣ်လၢာ်စ့တအိၣ်နီတမံၤမးနီၤ, အကဲဆှါမး, အဃိသတးန့ၣ် ဟဲလံ, ယကလဲၤဒုးကွၢ် ယတံၤတဂၤဃီလၢယတဲနၤလၢ တဘျီခါလၢာ်လၢမဲၢ်မိၢ်ဒီး မၤလိမၤဒိးသး တၢ်သ့တၢ်ဘၣ်န့ၣ် ဟဲက့ၤသူအီၤဝဲမးနီၤ, အဃိသတးန့ၣ် ယကပျးနီၤ ဟဲကွၢ်လၢနဒၣ်, အမၤလီၤကထံလာ်မး, ကထံလာ်ကစၢ်ဝဲ, နကွၢ်လၢလၢနဘျါ, အအံၤန့ၣ် တံၤဒါတဂၤဃီလၢအန့ၢ်အမါ 16 နံၣ်ဂၤန့ၣ် အ friend မး, တပူၤဃီလၢအိၣ်ခံဂၤ အိၣ်တ့ၢ်ခံဂၤလီၤမး, အံၤကၠီပှၤလီၤနီၤ, ဆိကမိၣ်လၢမတၤတဂၤ ပအိၣ်လံအံၤ ကၠီပှၤယဲလီၤ, မ့ၢ်အဝဲ တံၤဒါမၤဝဲလၢ 16 နံၣ်ဘၣ်သ့ၣ်ဘၣ် အကမၤလၢ 12 နံၣ် တဲတသ့ဒံးဘၣ်, မ့ၢ်တုၤလၢကျဲဒီးပကကွၢ်ဒံးမးနီၤ, တတုၤလၢကျဲလၢၤဘၣ်အဃိသတးန့ၣ် တဲပျးဒီပုၢ်ဒီဝဲၢ်လီၤမးနီၤ, တမ့ၢ်လၢ တဲနၢ်ကၠိဝဲပှၤသူၣ်ပှၤသးပှၢ် ကၠီပှၤစ့စ့လီၤမး, စ့ဂၢၢ်လီၤ, ဖိဒိၣ်မါဒိၣ် အိၣ်ကၠီပှၤတဂၤ, တၢ်ကိၢ်လီၤဂီၤလိၤ ပှၤမၤအီၣ်မၤအီယၤအံၤ အီၣ်မးတကဲအီၣ်တၢ်ကွံာ်ဝဲဒံး, ခဲခဲဒ် ပကအဆိပှဲၤနီၤ, ခဲခဲ ယဟဲတုၤလၢကျီခံဘ့ၣ်တဘ့ၣ်လၢ ကစိဒီမးနီၤ, ပတဟဲ ပမ့ၢ်အီၣ် ပလဲၤမုၢ်ဂၤန့ၣ် တဘၣ်ဒီးမး တဘၣ်ဒီးအါကတၢၢ်လီၤ, အအိၣ်ဒီးတဘၣ်ဒီးကစိဒီးဒီးဘၣ်, ခဲန့ၣ်ကစိဒီးပကအီၣ် ထီၣ်ညါမး မူကထါနီၤ, ပယဟဲတုၤလၢယသကိးလၢအသီတဂၤ, ယသကိးလၢအသီတဂၤသူဝဲ ယကယသကိးဖိလီၤ, သူဝဲ ဖိသၣ်ခွါလီၤ ဖိသၣ်ခွါစ့ၢ်ကီးလီၤနီၤ, မၤဝဲဒ်ဖိသၣ်ခွါ ဖိသၣ်ခွါအိၣ်တၢ်လဲၤခီဖျိစှၤစဲးဖိ, စှၤစဲးဖိန့ၣ် မၤတၢ်ခုရၣ်, ခုရၣ်န့ၣ်ကွၢ်လၢ ကစိဒီးန့ၣ် ကစိဒီးန့ၣ်သူဝဲန့ၣ်ကွၢ်လၢ အီၣ်ဒုးအီၣ်တလၢာ်ဘၣ်, မ့ၢ်အဲၣ်ဒိးအီၣ် ဟဲအီၣ်စၢၤလီၤ အဝဲတလိၤလၢဘၣ်ပှ့ၤတလိၤမနုၤဘၣ်, မၤလိအသးမး မၤလိအသးဆၢကတီၢ် မၤဘျုးမၤဖှိၣ်ဝဲ ပှၤလၢ သူအဖျါတမုာ်ဘၣ် ဒ်သိးပှၤ ဒ်သိးယၤယဲမးနီၤ, အဃိန့ၣ် အဝဲ မၤဘျုးမၤဖှိၣ်ဝဲ မၤဘျုးမၤဖှိၣ်ဝဲခဲ အီၣ်ဂ့ၤအီၣ်ဝါလီၤ, မ့ၢ်တဂ့ၤမ့ၢ်တဝါဒိၣ်ဒိၣ်နာ်က့ အကဲလိၤလၢဟီၣ်ခိၣ်မးနီၤ, ဟီၣ်ခိၣ်န့ၣ် လၢယလဲၤမုၢ်ကတတီၤန့ၣ် ဟီၣ်ခိၣ်န့ၣ် ပှၤထိးကွၢ်န့ၣ်အိၣ်ဝဲဒၣ်နွံမးနီၤ, နွံဒုးဖးဂ့ၤညါ တဝးဘျဲၣ်လံမးနီၤ, အဝဲတၢ်လီၢ်တတီၤန့ၣ် ဟီၣ်ခိၣ်လၢခံအဃိသတးန့ၣ် ညၣ်တစဲးဖိနီၤ, ညၣ်နာ်က့န့ၣ် အီၣ်သ့ သူအီၣ်သ့ လီၤနကခု ဘၣ်တ့ဂ့ၤထီၣ်က့ၤမး, ခဲခဲ ပကဒဲးကစိဒီးလီၤနီၤ, ပှၤဒဲးကစိဒီး ကစိဒီးဖးဂ့ၤညါကွၢ်, ကစိဒီးလၢလဲၣ် ခံဝီတဝီလံမးနီၤ, ကဲသးပှၤဒဲးအီၤမၤဟးဂီၤဝံၤတဝီလံ ခဲခဲအိၣ်ဒံးလၢခိၣ်ဆၢဒီးမဲထီၣ်ကဒါက့ၤလီၤမး, နဲဖးဂ့ၤဒံးဝဲညါအံၤလံ, အံၤလံ, အံၤတခွါ အံၤတခွါ ဖိသၣ်ခွါလီၤအံၤ, ကျီနီတမုာ်ဘၣ် မုၢ်နီၤ ကျီနီတမုာ်ဟဲ, မုၢ်နီၤ ကျီနီတမုာ်ဟဲကျီစဲးကီးလံ, ဟဲ သူအီၤတၢ်ဒ်မုာ်လံနၤ နကျီနီတမုာ်ဘၣ် ခိးလီၤလၢမုၢ်, ခိးလီၤလၢမုၢ်, ကဲကျီလီၤ အသူတၢ်မျိုးစုံလီၤနကွၢ်အံၤ နမ့ၢ်အဲၣ်ဒိးသဲး ဆူမဲာ်ညါတအါနံၣ်ဘၣ်နအီၣ်ဘၣ်သဲးလီၤ, သဲး နအဲၣ်ဒိးအီၣ်တကွံ, နအဲၣ်ဒိးအီၣ်မနုၤလဲၣ်လၢ ယကလဲၤပျးနၤ ဟဲအကျီအတၢ်လီၢ်တၢ်ကျဲ ဖးလဲၢ်ညါဝဲဒၣ်လီၤ, ခဲခဲဒုး ပကီၢ်ဆိထီသူၣ်ထီပှံနီၤ, လၢထံကျိကပၤ, ထံကျိကပၤန့ၣ် တၢ်လီၤမုာ်မး တၢ်လီၤခုၣ်, ခုၣ်သယုၢ်လံ ဒီးကဲ ပာ်လၢ ဝ့ၢ်လံ, ဆ့ၣ်နီၤခိးလီၤဘှဲဘှဲ, ဝါလီၤဝါလီၤ, ထံကျိကပၤယဲ, မုၢ်ပသ့ယဲ, ဃါလံဃါလံ, ပဃါလီၤလံ, ဘၣ်ဘျဲ လီၤကီကၠီ, ပဃါလီၤဖိစဲးနီၤ ဖုဘီန့ၣ်, ဖုကဲသၢ, ဖုကဲသၢဖုဘီ ယီ, ခဲဒ်သးယါလီၤ, အဝဲန့ၣ် မ့ၢ်တၢ်ဆိကမိၣ်ဘၣ်, မၤကွၢ်ဃီၤလၢနီၢ်တလ့ၣ်, မ့ၢ်, တၢ်ကဲမး, က့ၤဒီးဘၣ်, တၢ်ထုးဃီဆူၣ်လၢတမ့ၢ်ဝဲလဲၣ်, ထံခံလီၤ, ထံကျိလဲၣ် အဆှၢလၢ ထံကျိလဲၣ် အဝဲဆှၢလၢထံခံလီၤမး. မုၢ်ကထါလံ, မုၢ်ကထါလံ, မုၢ်ကထါလီၤအံၤ. လၢ ဝ့ၢ်ဖိတၢ်အီၣ် ပာ်ကွံာ်အကျါန့ၣ် အိၣ်တကီတခါမး, အိၣ်ဝဲလွံၢ်က့ၤခါ, လွံၢ်က့ၤခါန့ၣ် မၤဆၢထၢၣ်ဝဲတၢ်ထံဖိမး. ဝဲလီၤ, ပှၤအီၣ်မ့ၢ်တဘဲဂၤဒ် ထိၣ်တ့ၢ်လီၤတခါဒ်, တဆၢအါအံၤဘၣ်, အသိထံလီၤအါအံၤဘၣ်, အသိထံလီၤမ့ၢ်အါလီၤန့ၣ်, မၤပၢနံၤလီၤန့ၣ်ဝဲ, လၢဖဲနအီၣ်တလိၤန့ၣ် ဖဲနအါလီၤတလိၤ, ပထံၣ်အီၤလိၤပၢနံၤလိၤ. ဒၣ်, န့ၣ်ဝဲန့ၣ်ကခးတလိၤန့ၣ်, အီၤမ့ၢ်တမူၤန့ၣ် ဟးတိၢ်မး, အီၤကပၤကဘှံးတၢ်အီၤ, တူၢ်ဝါတံၢ်အတူၢ်, ဒီးလီၤတဲကၠီ, တၢ်အီၣ်က့ၤယဲလဲၣ်န့ၣ် ဘၣ်အီၣ်ယဲ, ကွံလီၤယဲယဲ. ပာ်လီၤမဲာ်မ့ၢ်ကတီၢ်လီၤ, အီၣ်မ့ၢ်တသ့လၢ, တပာ်ဖျါလၢအီၣ်တသ့ဘၣ်, ပာ်ဖျါန့ၢ်ဆူၣ်လီၤလၢအီၣ်သ့လီၤ. ပသ့ၣ်နီၣ်တဲထိၣ်ဒံးခီၣ်ဒ့ဘ့ၣ်ဒၣ်. ဒ်ယစုညါဖိဒ်တဂ့ၤ သ့ထီၣ်ညါအိၣ်ဒီဒူၣ်ညါ, မၤဒိးန့ၢ်ဘၣ်ထီၣ်လဲၣ်တကါ. ဝဲနတၢ်ဘျၢယၤ, နတၢ်ဘၣ်ယၤ, ဝဲအီၣ်မ့ၢ်နၢၤ, ဝဲပယၤဖးန့ၢ်လံဒီး, ဘၣ်ဘၣ်အီၣ်ဘၣ်. တံၤဝဲတၢ်ဘျၢလၢတံၤတၢ်တကျၢၤ. လၢတူၢ်, တံၤတကျၢၤ, လီၤတဲာ်လံ, မ့ၢ်တကျၢၤလၢမၤမၤလၢလၢကျၢၤ, ဝဲထီၣ်ညါဖိတၢ်ပတံၤပှၢ်ဘၣ်. OK ဒီပုၢ်ဒီဝဲၢ် တဟါညါဒ်မၤကတၢၢ်ဖဲဖဲလီၤနီၤ. အီၣ်မ့ၢ်ဝံၤမ့ၢ်ဘဲလီၢ်ခံ ဒီပုၢ်ဒီဝဲၢ်ဟဲကိးယၤယ့ၣ် တၢ်ဘျုးတၢ်ဖှိၣ် နၤလၢအဂ့ၤကိးဂၤဒဲး.